ဟါညါအံၤ ပကနၣ်လိာ်ကွဲပူတယီၤနီၤ, ပူတယီၤအံၤ အခိၣ်တီမ့ၢ်ဝဲဒၣ် အံးဆါသ့ဆံးဆါတသ့, မ့ၢ် တၢ်တဲဝဲလၢပျၢၤန့ၣ် အိၣ်ဒီးတၢ်ပိာ်မုၣ်တဂၤ, တၢ်ပိာ်မုၣ်တဂၤန့ၣ် အဝဲဒၣ်မ့ၢ်ပှၤလၢ ဒိတၢ်ဂ့ၤ, ဒီးအဝဲဒၣ်ဂဲၤကလံၣ်ဖျဲး, ဂဲၤကလံၣ်ဂ့ၤ, အဝဲဒၣ်ဟးဂဲၤကလံၣ်တကုာ် တၢ်လီၢ် တကုာ်ဆါဒးမး, လၢညါခါန့ၣ် အဝဲဒၣ်ဟးဂဲၤကလံၣ်ဝဲဒၣ်, ဟးဂဲၤကလံၣ်န့ၢ်က့ ပှၤငါအီၤဝဲဒၣ်နီၤ, ဒီးတုၤလၢအဝဲဒၣ်ဂဲၤကလံၣ် ယံာ်ထီၣ်ယံာ်ထီၣ်ဒီး ဟူဝဲလၢစီၤပၤနၢ်ဒီး ဟူဘၣ်လၢစီၤပၤနၢ်တပီၢ်န့ၣ် စီၤပၤတဂၤ ဘၣ်သးထံၣ်ဝဲဒၣ်, အ့ၣ်ဒီးထံၣ်ဝဲဒၣ် တၢ်ပိာ်မုၣ်တဂၤလၢဂဲၤကလံၣ်, တၢ်ဒၣ်မၢဝဲဒၣ်အပျဲၢ်ဖိန့ၣ် ဃုကသ့ၣ်ညါ ဃုကွၢ်နီၣ်မ့ၢ်တၢ်ပိာ်မုၣ်တဂၤအိၣ်ဖဲလဲၣ်, တုၤလၢဃုကွၢ်န့ၣ် ထံၣ်ဒီး ကိးဝဲတၢ်ပိာ်မုၣ်တဂၤဒီး တၢ်ပိာ်မုၣ်လၢဂဲၤကလံၣ်န့ၣ် မၢဟဲလၢစီၤပၤအိၣ်, ဒီးတၢ်ပိာ်မုၣ်တဂၤန့ၣ် ဟဲလၢစီၤပၤအိၣ်, တုၤလၢစီၤပၤအိၣ်ဒီး စီၤပၤတဲဝဲ ယနၢ်ဟူလၢနဂဲၤကလံၣ်, နမ့ၢ်ဟူသၣ်ဖျါ, နဂဲၤကလံၣ်ဂ့ၤ, အခဲအံၤနဂဲၤကလံၣ်ပျးယၤတဘီလီၤ, နဂဲၤကလံၣ်ပျးယၤန့ၣ် ထီဒီးနအ့ၣ်ဒီးဃ့တၢ်တမံၤလီၤ, နဂဲၤကလံၣ်မံၤမံၤန့ၣ် ဃ့သ့လီၤတဲဝဲ, ပှၤတၢ်ပိာ်မုၣ်တဂၤန့ၣ် ဆိကမိၣ်ဝဲဒၣ်, မ်ယၤခီယၤခီ စီၤပၤတဂၤ အကလုၢ်ခါလီၤ ထီဒီးဃ့တၢ်တမံၤဒီးဃ့သ့လီၤဒီး အဝဲဒၣ်ဒီး ကးထီၣ်ဂဲၤကလံၣ်လီၤနၤ, တုၤလၢမုၢ်နံၤမုၢ်သီဘၣ်ဒီး အဝဲဒၣ်ဂဲၤကလံၣ်နၤ, ဂဲၤကလံၣ်ပျးစီၤပၤနၤ, စီၤပၤကွၢ်တဘီန့ၣ် ဖးဂ့ၤနၤ ဘၣ်သူၣ်ဘၣ်သးဝဲဒၣ်, တုၤလၢဂဲၤကလံၣ်ဝံၤဒီး တၢ်ပိာ်မုၣ်န့ၣ်တဲန့ၣ် တၢ်ဒိကစၢ်စီၤပၤဧၢ, လၢတချုးယဂဲၤကလံၣ်ဒံးဘၣ်န့ၣ် နတဲယၤလၢ တၢ်လၢယလိၣ်ဘၣ်န့ၣ် ဃ့သ့လီၤ. တၢ်ဒိကစၢ်စီၤပၤတဲလီၤက့ၤန့ၣ် မ့ၢ်တၢ်လၢနလိၣ်ဘၣ်န့ၣ် ဃ့သ့လီၤ ယကဟံးနၤခဲလၢာ်လီၤ. ဒီးတၢ်ပိာ်မုၣ်တဂၤန့ၣ် အဝဲဒၣ်ကွၢ်ဒီး စီၤပၤတဲ, တၢ်ဒိကစၢ်စီၤပၤဧၢ, တၢ်လၢယလိၣ်ဘၣ် လၢယအဲၣ်ဒိးဃ့နၤန့ၣ်, ယအဲၣ်ဒိးအံးဆါလၢနလီၢ်မံခိၣ်ဘၣ်န့ၣ်ဒီး ပှၤ စီၤပၤကနၣ်လၢကထံၣ်န့ၣ် ပှၤတဂၤအဲၣ်ဒိးအံးဆါလၢယလီၢ်မံခိၣ်ဘၣ်ဒီး ယခါလီၤဘၣ်ယကလုၢ်လၢ တၢ်လၢတၢ်လိၣ်ဘၣ်ဒီးအဲၣ်ဒိးဝဲဒီးဃ့ဝဲဒီး ယအုၣ်လီၤဘၣ်လံဒီး အဝဲဒၣ်ဃ့ဒီးယဘၣ်အုၣ်လီၤလီၤ. စီၤပၤအုၣ်လီၤဒီး တၢ်ပိာ်မုၣ်န့ၣ်တဲ, ဆူမဲာ်ညါ 7 သီန့ၣ် ယကဟဲအံးဆါလၢနလီၢ်မံခိၣ်န့ၣ် ပှၤ စီၤပၤတုၤလၢတၢ်ပိာ်မုၣ်န့ၣ် က့ၤကလ့ စီၤပၤတဂၤန့ၣ် ဆိကမိၣ်ဆိကမးတၢ်နွံတနံၤအီၣ်တဝံၤလၢၤဘၣ်, ကဘၣ်မၤက့ၤလဲၣ်, တုၤလၢ အခါဘၣ်ညိပှၤကဟဲအံးဆါလၢလီၢ်မံခိၣ်လီၤ. အဘီ အဒၣ်တဲနီၤထံဖိကီၢ်ဖိန့ၣ် အပျဲၢ်ဖိပျဲၢ်လံၤန့ၣ်, တၢ်အံၤပကဘၣ်မၤဒ်လဲၣ်နၤ, မုၢ်နံၤမုၢ်သီဒီး တုၤလၢ 7 သီန့ၣ် တၢ်ပိာ်မုၣ်တဂၤကဟဲအံးဆါလၢလီၢ်မံခိၣ်န့ၣ် နသုဆိကမိၣ်စၢၤ မၤပျးယၤတကဲ, ဆိကမိၣ်ပျးယၤတကဲ, အထံပျဲၢ်ဖိပျဲၢ်လံၤဒီး ဆိကမိၣ်တဘၣ်ဘၣ်, တချုးတုၤ 7 သီဘၣ်ဒီး ဟးကွၢ်ဃုဒၣ်ပှၤလၢ ကတၢ်မနုၤ ကတဲဆၢက့ၤတၢ်ပိာ်မုၣ်န့ၣ်တၢ်နၤ, ကဒီသဒၢက့ၤစီၤပၤအသူးအသ့ၣ်, ဃုတဘၣ်ဘၣ်, အသီကပှဲၤတလီၤ, အိၣ်လီၤတဲာ်ဒီးအသီလၢၤဘၣ်, ဟးဘီတကုာ် ထံတကုာ်ကီၢ်လံ, ဃုညီတဘၣ်လီၤ, ဃုဃုက့ၤ လဲၤဘၣ်လၢဖိၣ်ဃဲတဂၤန့ၣ်, လဲၤဘၣ်လၢဖိၣ်ဃဲတဂၤဒီး တဲပျးတၢ်ဂ့ၢ် စီၤပၤအပျဲၢ်န့ၣ် တဲပျးဖိၣ်ဃဲတၢ်ဂ့ၢ်တၢ်ကျိၤ လၢတၢ်ပိာ်မုၣ်န့ၣ် ကဟဲယဲဟဲယဲ, ဒီးဖိၣ်ဃဲတဲ မ့မ့ၢ်ယါန့ၣ် တဘၣ်ကိၢ်ဘၣ်, တုၤမ့ၢ်လၢအဆၢကတီၢ်မ့ၢ်ဘၣ်န့ၣ် ယကလဲၤ, နသုဟဲကိးယၤဒီးယကလဲၤ, ယကလဲၤဆူစီၤပၤအိၣ်, မ့ၢ်ယါန့ၣ်ဒီး အသ့ၣ်အုၣ်လီၤတၢ်ဒီး တုၤလၢမုၢ်နံၤမုၢ်သီဘၣ်ဒီး ဖိၣ်ဃဲန့ၣ်ဟဲလီၤနၤ, ဖိၣ်ဃဲန့ၣ်ဟဲလၢစီၤပၤအိၣ်ဒီး ဟဲတုၤဒီး တၢ်ပိာ်မုၣ်န့ၣ်ညီ ဟဲတုၤ, တၢ်ပိာ်မုၣ်န့ၣ်ကဟဲတုၤလီၤ, အဒၣ်အခါဘၣ်လၢကအံးဆါလီၤ, အဒၣ် တဲန့ၣ်ဖိၣ်ဃဲသံကွၢ်, အဝံ နကဟဲ, နဃ့စီၤပၤတၢ်မနုၤလဲၣ်, ဒီးယဃ့စီၤပၤတဲဝဲ တၢ်လၢနလိၣ်ဘၣ်ဒီး နအ့ၣ်ဒိးနဃ့သ့လီၤ, ယဃ့လၢယကအ့ၣ်ဆါလၢ စီၤပၤလီၤမံခိၣ်လီၤ. အါ မ့မ့ၢ်ကန့ၣ်ဂ့ၤလံတဲဝဲ, ဖိၣ်ဃဲတဲဝဲဂ့ၤလံ. အဝံၤန့ၣ် နတဲလၢနကအ့ၣ်ဆါလၢစီၤပၤလီၤမံခိၣ်မး သ့, နအ့ၣ်ဆါသ့, နဆံးဆါသ့ဘၣ်တဲဝဲ. ပှၤတၢ်ပိာ်မုၣ်န့ၣ် ကနၣ်ဒီးယၤခီယၤခီန့ၣ်, အဝဲဒၣ်ဆိကမိၣ်ဝဲဒုး တုၤလၢပအ့ၣ်ဆါလံညီ ပဆံးညီကဘၣ်လီၤတဲဒီး, မၤတဘၣ်လၢၤဒီး, တၢ်ပိာ်မုၣ်န့ၣ် ဆိကမိၣ်ဆိကမိၣ်က့ၤဒီး အ့ၣ်ဆါဝဲတဘူၣ်လၢၤ, အဒၣ်အ့ၣ်ဆါသ့ ဆံးဆါတသ့ဘၣ်, တုၤမ့ၢ်လၢအဒၣ်အ့ၣ်ဆါဒီး လီၤဒီးအဆံးဒီး အတၢ်ကမၣ်ကအိၣ်ဒီး စီၤပၤကမၤသံကွံာ်ဒီး အဒၣ်ပျံၤတၢ်ဝဲန့ၣ်ဒီး အဒၣ်အ့ၣ်ဆါဝဲတဘူၣ်လၢၤဘၣ်. ဒီးအဒၣ်န့ၣ် အတၢ်ကတိၤန့ၣ်ဃၣ်ကွံာ်ဖိၣ်ဃဲဒီး အဒၣ်ကဘၣ်က့ၤဘၣ်က့ၤကလီကလီလီၤ. မ့မ့ၢ်ဖိၣ်ဃဲန့ၣ် အဝဲဒၣ် စီၤပၤကွၢ်ထွဲက့ၤလၢလၢပှဲၤပှဲၤဒီး စီၤပၤ တၢ်မနုၤသနာ် ကွၢ်ထွဲကီး တုၤလီၤတီၤလီၤသး တုၤလၢကတၢၢ် တအိၣ်ဘၣ်ဝဲမုာ်မုာ်ခုၣ်ခုၣ်န့ၣ်လီၤ. ဒီးတၢ်တဲဖိတယုၢ်အံၤကတၢၢ်ဖဲန့ၣ်လီၤ.